say in Karennia? What? Yeah, it's 2025. Oh, but the Karen. The Karen? No? I'm sorry, I'm so sorry. Don't. No. What is it? 275? No. 2000. 575. 2025. No. တနံၤညါ 2025. ဘၣ်လဲၤကွၢ်, sorry, ယတသ့ၣ်ညါဘၣ်နၤ. အမ့ၢ်ကယကွၢ်ဘျီ ယသးပ့ၤနီၣ်. What year? 2025? No. တနံၤညါမ့ၢ်ဝဲဒၣ်တၢ်မၤလၤကပီၤဝဲဒၣ် ကညီအနံၣ်ထီၣ်သီလၢကီၢ် Australia ဝ့ၢ် Melbourne အပူၤ, ဒီးပကလဲၤလၢမူၤသးဖှံဒီးပကသံကွၢ်ဝဲဒၣ်ကညီဖိသ့ၣ်တဖၣ်လၢ တၢ်သံကွၢ်တဖျၢၣ်လၢအမ့ၢ်ဝဲဒၣ် တနံၣ်ညါအံၤမ့ၢ်ဝဲဒၣ်ကညီအနံၣ်ပှဲၤနံၣ်တနံၣ်လဲၣ်, ဒီးပအဲၣ်ဒိးသ့ၣ်ညါလၢပှၤစံးဆၢပှၤကဘၣ်ပှဲၤဂၤလဲၣ်. က့သးဂ့ၤဂ့ၤ တနံၣ်ညါအံၤနံၣ်မတၤလဲၣ် ပှၤကညီနံၣ်န့ၣ်. ပှၤကညီနံၣ်ထီၣ်သီ, ပှၤကညီနံၣ်ထီၣ်သီ, year, what year? What year? 2024. No. 2000. တဲလၢကီၢ်လၤဝါကျိာ်န့ၣ်. Year 2764, Karen New Year. Thank you. တနံၤညါအံၤနံၣ်မတၤဒ်လဲၣ်. အိၣ်ဘှံးနံၤဒ်လဲၣ်. ကညီမုၢ်နံၤ. ကညီမုၢ်နံၤ. Okay, ကညီနံၣ်ထီၣ်သီ. နံၣ်မတၤဒ်လဲၣ်. နံၣ်လီၤလံၤ. What year is it? 25. No, not 25. သုလီၤသံကံၣ်လၢယီၢ်မဲာ်. Go back and study. No. Karen New Year. Karen New Year န့ၣ် Karen အ year န့ၣ်မတၤဒ်လဲၣ်. တနံၤညါနဟဲမၤမနုၤလဲၣ်. တနံၤညါနံၣ်မနုၤ, တနံၤညါအံၤ ပှၤကညီအနံၣ်မနုၤလဲၣ်. ပှၤကညီအနံၣ် 2764 နံၣ်. ပှၤနဖျဲးညါဒီး ကွၢ်လီၤပှၤကလၢလံာ်ဖျဲးဘၣ်. What year is it in Karenia? What? ကွၢ်ထံၣ်, သုခံဂၤဒ်တလၢလံနီၤ ယတဲသု. Hi, mommy, what you doing? ယမိၢ်တဂၤအံၤ သးပှၢ်လီၤ ဘၣ်ဟဲဆါယဆ့ကၤလီၤဘျီညါ. ဟဲပှ့ၤဒီး ဟဲပှ့ၤ, ဟဲဟးလၢ နံၣ်ထီၣ်သီမး, ဟးလိာ်ကွဲ, နံၣ်မတၤဒ်လဲၣ်, နံၣ်ထီၣ်သီ ကညီနံၣ်ထီၣ်သီ, ပှဲၤနံၣ်လဲၣ်, ပှဲၤနံၣ်လဲၣ် တိၢ်ဒီးတဘၣ်လၢၤဘၣ်, Matilda, what year is it? ပှၤကညီအ year န့ၣ် what year? ပာ်ပိာ်လီၤဝဲန့ၣ် ယၤသ့ၣ်ယတသ့ၣ်ညါ. What day is today? Today is Karen New Year. What year is it? Don't look. 2020. I'm so sorry. What is it? What's the year? Year is 2025. Oh, but the Karen. The Karen? No? I'm sorry, I'm so sorry. Don't put this out. တနံၤညါမတၤဒ်မုၢ်နံၤလဲၣ်. တနံၤညါအံၤန့ၣ်မ့ၢ်ဝဲဒၣ် ပှၤကညီနံၣ်ထီၣ်သီမုၢ်နံၤမး. Okay. နံၣ်မတၤဒ်လဲၣ်. နံၣ် 2764. Very good. Good boy. အကဲဝဲတနံၣ်ညါအံၤ နံၣ်မတၤဒ်လဲၣ်. နံၣ်မတၤဒ်လဲၣ်. ပှၤကညီအနံၣ်ထဲလဲၣ်. 2764 နံၣ် ကညီနံၣ်ထီၣ်သီ. Very good. တၢ်ဘျုး တၢ်ဘျုး. တနံၤညါအံၤနံၣ်မတၤဒ်လဲၣ်. What day is it? နံၣ်မတၤဒ်လဲၣ်. နံၣ် 2575. Two what? 2754. No. What is it? 2755? No. No, what is it? အကၠီစိၤယဲၢ်. Mix, mix. Yes, I want mix. Mix the card. တဲလၢပှၤကညီကျိာ်, တဲလၢပှၤကညီကျိာ်. တၢ်အီၣ်ဒုးဝံၣ်မး, အကစၢ်ဒိၣ်တၢ်ဂ့ၤက့ၤ. တနံၤညါအံၤန့ၣ် မတၤဒ်မုၢ်နံၤလဲၣ်. တနံၤညါအံၤန့ၣ် ကညီနံၣ်ထီၣ်သီမး, ပမၤလၤကပီၤဝဲဒၣ် ပပှၤကညီနံၣ်ထီၣ်သီ, ပပှၤကညီနံၣ်ထီၣ်သီန့ၣ် လၢအပူၤကွံာ် 31 သီလံ. ဘၣ်ဆၣ်သနာ်က့ ခီဖျိလၢ ပတၢ်အိၣ်တၢ်ဆိးလၢ Australia ဖဲအံၤမးနီၤ, တၢ်သုးလီၢ်သုးကျဲအဃိန့ၣ်ဒီး ပမၤခဲအံၤန့ၣ် ပမၤလၤကပီၤဘၣ်က့ၤဝဲဒၣ်ပနံၣ်ထီၣ်သီမးနီၤ. ပှၤကညီနံၣ်ထဲလဲၣ်တနံၣ်ညါ. 2000. ကညီနံၣ်တ အိၣ်လၢန့ၣ်, အိၣ်လၢန့ၣ်, သးလီၤ, အိၣ်ထဲလီၤ, ကွၢ်သၢ, 2000 ထဲလၢ 25 မ့ၢ်ဘၣ်, တမ့ၢ်ဘၣ်, 2764, ကညီနံၣ်ထီၣ်သီကကဲထီၣ်အဂီၢ်န့ၣ်န့ၣ် တဲပျးယၤ နရဲၣ်ကျဲၤမနုၤလဲၣ် န program မနုၤလဲၣ်, နတဲလၢကိၤလၤဝါကျိာ်သ့ နတဲလၢပှိၢ်သ့, အဝဲဒၣ်နီၤ အဝဲဒၣ်ကညီနံၣ်ထီၣ်သီကကဲထီၣ်အဂီၢ်န့ၣ် တနံၤညါအံၤဒီး အဝဲဒၣ် ယမၤစၢၤဘၣ်အါအါဘၣ်မး, အိၣ်ဝဲဒၣ်လၢ ဒီပုၢ်ဝဲၢ်သရၣ်သမါ အဝဲဃ့တၢ်မၤစၢၤ မ့ၢ်ဟဲမၤစၢၤအဝဲသ့ၣ်လၢ program မးနီၤ, အဝဲဒၣ်လၢပှၤကယဲၢ်ကယဲၢ်မုၣ်, အဃိန့ၣ် ယဟဲမၤစၢၤဆီၣ်ထွဲတစဲးတမှဲၤယၤန့ၣ်ဒ်ဧါနီၤ, အဝဲန့ၣ်န့ၣ်လီၤ. လၢအခါဃၢၤဝဲဒၣ် ကွၢ်လၢတၢ်လီၤဃိန့ၣ် မၤစၢၤအဝဲသ့ၣ်တစဲးတမှဲၤမး ယၤန့ၣ်မ့ၢ်မ့ၢ်, မ့ၢ်ကန့ၣ် တနံၣ်ညါအံၤကညီနံၣ်ထဲလဲၣ်, တနံၣ်ညါအံၤန့ၣ် ကညီနံၣ်န့ၣ် 2764 နံၣ်န့ၣ်လီၤ. အန့ၣ်ဒ်နမ့ၢ်တမၤ program န့ၣ် သ့ၣ်ညါဘၣ်မ့ၢ်ဧါ, သ့ၣ်ညါန့ၣ်သ့ၣ်ညါဘၣ် သနာ်က့ဘၣ်ဆိကမိၣ်တကဲး. Okay, okay, ဆိကမိၣ် တၢ်ဘျုး တၢ်ဘျုး. ယမံၤမ့ၢ်နီၢ်ထါသံစိ လၢကိၤလၤဝါန့ၣ်ဒုး Liz, ဘျီတနံၤအံၤမူဒါကဲဒၣ်လၢ ယကဲ cameraman ယကဲဒၣ်ပၢ်လၢ AKO သးစၢ် media team ဒ်ဧါ, အဃိန့ၣ်တနံၤအံၤ ယဟးဒိးန့ၢ်ပှၤတၢ်ဂီၤသဲး ဒိးန့ၢ် video ဖုၣ်ဖုၣ်ဖိသဲး ယန့ၣ်ဒ်အမူကီး ယဒိးန့ၢ်သုခံအတၢ်ဂီၤန့ၣ်မ့ၢ် အဝဲခီဖျိလၢနရဲၣ်ကျဲၤဝဲဒၣ်နံၣ်ထီၣ်သီတဘျီညါအဃိန့ၣ် ကညီနံၣ်မတၤဒုလဲၣ်. 2764, မ့ၢ် 2774. တၢ်ဘျုး, တၢ်ဘျုး, ယသ့ၣ်ညါလၢနကဲပှၤသးဝံၣ်တၢ်ဖိ, နမံၤဒ်လဲၣ်, ဒီးတဟါညါနကသးဝံၣ်မတၤဒုလဲၣ်. ယမံၤမ့ၢ် July, စီၤ July, ဒီးယသးဝံၣ်ဝဲဒၣ်တတၢတယုၢ်န့ၣ် ကဲဝဲဒၣ် ဖိၣ်ဃဲဖိ, ဖိၣ်ဃဲဖိ, ခံယုၢ်ယကသးဝံၣ်ဘၣ်ဃးဒီးတၢ်အဲၣ်တၢ်သးဝံၣ် လၢမ့ၢ်ဒၣ်ဖီဃံလၤ လၢပကၠီကီကီသးဝံၣ်န့ၣ်လီၤ. တနံၤညါအံၤန့ၣ် မတၤဒုမုၢ်နံၤလဲၣ်. တနံၤညါအံၤမ့ၢ်ဝဲဒၣ်ပကညီနံၣ်ထီၣ်သီမုၢ်နံၤလီၤ. ဒီးပသူၣ်ခုသးခု လၢပချုးန့ၢ် 2025 လၢကညီနံၣ်ထီၣ်သီ နံၣ်မတၤဒုလဲၣ်. နံၣ်န့ၣ် တနီၣ်ကွၢ်လီၤဒီး ပှၤကညီနံၣ်သ့ၣ်ညါယၤ, နီၣ်ဘၣ်နီၤ, ယသ့ၣ်ညါက့ဘၣ်ယဲ. တနံၤညါအံၤ မတၤဒုမုၢ်နံၤလဲၣ်. What day is it? Karen New Year. I don't see it. Just what you are? No? Karen New Year. Yeah. What year? What year? 2025. No. What? Karen year. I don't know. You don't know? Okay, that's all. That's all. တနံၤညါအံၤကဲမတၤဒုမုၢ်နံၤလဲၣ်. ပှၤကညီနံၣ်ထီၣ်သီမုၢ်နံၤ. မ့ၢ်ယၤန့ၣ် ပှၤကညီအနံၣ်န့ၣ် နံၣ်မတၤဒုလဲၣ်. What year? ပှၤကညီအနံၣ်, တနံၣ်ညါ, What year? 2025. No. တနံၣ်ညါ 2025. No. နံၣ်ယဲလီၤတဲန့ၣ်. ခံကထိ, what ခံကထိထဲလဲၣ်. Not 2025. Not အန့ၣ် ကိၤလၤဝါအနံၣ်တမ့ၢ်, Karen, Karen အနံၣ်န့ၣ်, ပှၤ ကညီအနံၣ်န့ၣ်မတၤလဲၣ်. နတဲလီၤပျဲယၤနမံၤဒ် ယမံၤဧါ, ယမံၤလၢအသးတီ. တနံၤညါအံၤမတၤဒုမုၢ်နံၤလဲၣ်. တနံၤညါအံၤ ပှၤကညီမုၢ်နံၤ, ပှၤကညီနံၣ်ထီၣ်သီမုၢ်နံၤ. နသးခုဧါ. သးခု. တနံၣ်ညါအံၤနံၣ်မတၤဒုနံၣ်လဲၣ်. 2025, 2025 တနံၣ်ညါန့ၣ်. မ့ၢ်ညါလၢပှၤကညီအနံၣ်န့ၣ် မတၤဒုနံၣ်လဲၣ်. Karen year. ပှၤကညီအနံၣ်န့ၣ် 2764 နံၣ်, 2764 နံၣ်. Correct. တနံၤညါမတၤဒု, what day is it? Karen New Year. Yeah. So what year is it? Karen New Year, 2025. No. တမ့ၢ်ဧါ. ပှၤကညီ, ပှၤကညီမုၢ်နံၤ. ပှၤကညီအ year န့ၣ် မတၤဒု year လဲၣ်. သ့ၣ်ညါဘၣ်. တသ့ၣ်ညါ, တသ့ၣ်ညါဘၣ်. Really? မ့ၢ်ကိၤလၤဝါအ year န့ၣ်မတၤလီၤ. The Happy New Year. 2025 မ့ၢ်ဧါ. ပှၤကညီ, ခံကထိထဲလဲၣ်. 2025. No. တမ့ၢ် 25, No. 24. နဟဲမၤမနုၤလဲၣ်တနံၤညါအံၤ. နဟဲဂဲၤကလံၢ်. What do you mean you ဟဲဂဲၤကလံၢ်? နဘၣ်ဂဲၤဒိးဧါ. တနံၤညါအံၤကဲမနုၤမုၢ်နံၤလဲၣ်. What year is it? Don't look at it. 2764. တနံၤညါအံၤန့ၣ် မတၤဒုးမုၢ်နံၤလဲၣ်. တနံၤန့ၣ် ပှၤမၤလၤကပီၤကညီနံၣ်ထီၣ်သီ. Karen New Year န့ၣ် နံၣ်မတၤဒုလဲၣ်, what year, what year မတၤဒုလဲၣ်. Karen New Year န့ၣ် မတၤဒု, အနံၣ်မတၤလဲၣ်, what year. ယတသ့ၣ်ညါဘၣ်. သ့ၣ်ညါဝဲ, သ့ၣ်ညါယၤ. 1949. What do you mean? What do you mean? Oh, you mean this year? This year. Karen New Year this year. Oh, this year. Yeah. What year? What year? I don't get the question. No, the question is, the answer is there. Do you know? No. I have no idea. ယတသ့ၣ်ညါယၤဘၣ်. Are you gonna search it up? Yep. သးက search it up. တနံၤညါအကဲကညီနံၣ်ထီၣ်သီ ဘၣ်မနုၤဃိသုခံဂၤအံၤ သုဟဲကးဆ့ကၤမတၤလဲၣ်. ဆ့ကၤ jersey မး, basketball jersey. ကဲ, ကညီနံၣ်ထီၣ်သီဝံၤလံမး ပဟဲလၢ concert မး. ဖဲန့ၣ် ဘၣ်လၢပှၤမၤတၢ်သူၣ်ဖှံသးညီအဆၢကတီၢ်မး, ခီမုၢ်ဂီၤန့ၣ် ပဟဲကး ကညီဆၢကူဆၢကၤဒီစိ စးထီၣ်လၢခိၣ်တုၤလၢခီၣ်လီၤ. န agree ဒီးအီၤဧါ. Agree ဝဲ. တနံၤညါမတၤဒုးမုၢ်နံၤလဲၣ်. တနံၤညါအံၤမ့ၢ်ဝဲဒၣ် ပဝဲကညီနံၣ်ထီၣ်သီမုၢ်နံၤမ့ၢ်နီၤ. အဝဲကညီအနံၣ်ဝဲအံၤန့ၣ် မတၤဒုးနံၣ်လဲၣ်, နံၣ်မတၤလဲၣ်. ဟါ, နသ့ၣ်ညါယၤ. ညါအံၤန့ၣ်, what day is it? Karen New Year. Yeah, Karen New Year, yeah? Yeah. So, what year, do you know? What year of the Karen New Year? Do you know? No. တသ့ၣ်ညါက့ဘၣ်, ယၤသ့ၣ်သ့ၣ်ညါက့ဘၣ်. သရၣ်ဧၢ, အဝဲ ဘၣ်ကိးနၤလၢသရၣ်ဧၢနီၤ, နမံၤယါလဲၣ်. ယမံၤလၢပှၤကွဲးလၢ အဲၣ်ဒိးဝါရ့ၣ်မး. အဝဲတနံၤညါမတၤဒုးမုၢ်နံၤလဲၣ်. ကညီနံၣ်ထီၣ်သီ. ကညီနံၣ်ထီၣ်သီဝဲအံၤ နံၣ်မတၤဒုးလဲၣ်. ကညီနံၣ်ထီၣ်သီအံၤဒီး အမုၢ်ကယကွၢ်ဘျီအံၤသးပ့ၤနီၣ် 2600, အိၣ်လၢန့ၣ် အိၣ်လၢန့ၣ်, နလဲၤကွၢ်ဒံးဒံးပှၤ. အဝဲတနံၤညါမတၤဒုးမုၢ်နံၤလဲၣ်. ကညီနံၣ်ထီၣ်သီ. ကညီနံၣ်ထီၣ်သီ အနံၣ်မနုၤလဲၣ်. အနံၣ်မနုၤလဲၣ်. အနံၣ်မ့ၢ်နံၣ် နံၣ်, what year, year. တနံၤညါအံၤန့ၣ် တကထိ, နီၢ် ပှၤကညီ, ပှၤကညီကျိာ် 2764. 2764, very good. တနံၤညါအံၤန့ၣ် မတၤဒုးမုၢ်နံၤလဲၣ်. ကညီနံၣ်ထီၣ်သီလၢပဝဲ Geelong ဒီး Victoria ကညီဖိသ့ၣ်တဖၣ်အဂီၢ်. လၢ Geelong အတၢ်ရဲၣ်တၢ်ကျဲၤဝဲအံၤန့ၣ် နမူနဒါမတၤလဲၣ်. ယၤဒုးယမူယဒါတအိၣ်နီတမံၤဘၣ်, attendance လီၤမ့ၢ်နီၤ, ဟဲထီၣ်ဒီး ပာ်သကိးလၢကညီဖိသ့ၣ်တဖၣ်အကျါမ့ၢ် ဟဲမၤဃ့မၤလၤကညီနံၣ်ထီၣ်သီယါနီၤ. မ့ၢ်ညါန့ၣ် ကညီနံၣ်ဝဲအံၤန့ၣ် နံၣ်မတၤဒုလဲၣ်. ဘၣ်လဲၤကွၢ်, sorry ယတသ့ၣ်ညါဘၣ်နၤ, သ့ၣ်ညါ ယတိၢ်နီၣ်တဘၣ်လၢၤဘၣ်, ယဖးဝံၤလံ သးပ့ၤနီၣ်ကဒါလံ တီတီလီၤ, တဲတီတီလီၤဝဲ တသ့ၣ်ညါဘၣ်, သးပ့ၤနီၣ်ကဒါ. နတဲနံၤညါမတၤမုၢ်နံၤလဲၣ်. ကညီနံၣ်ထီၣ်သီယၤ. နကးဆ့ကၤမတၤဒုလဲၣ်. ခါန့ၣ်ယကးဆ့ကၤယိယိလီၤ, ဘၣ်မနုၤလဲၣ်န့ၣ် မုၢ်ဂီၤကီၢ်န့ၣ် ပဟဲဒီးဆ့ကၤကညီ ဒီးမုၢ်ကဃ့လီၤဘျီဒီး လၢမုၢ်ဟါလီၤတၢ်သူၣ်ဖှံသးညီဆၢကတီၢ်လီၤဒီး ပဟဲ free မ့ၢ် ယဲၢ်ဒ်ယၤနီၤ. အဝဲပှၤဟဲမၤတၢ်သူၣ်ဖှံသးညီလၢနသဝီဖဲအံၤန့ၣ် နသးခုဧါ. သးခုဒိၣ်မး သးခုဒိၣ်မး ထံၣ်ဘၣ် ကညီဖိသ့ၣ်တဖၣ်ဟဲပာ်ဖှိၣ်ထီၣ်သးမး သးခုဒိၣ်မး ဘၣ်မနုၤလဲၣ်န့ၣ် အဝဲ တနံၣ်တဘျီပကထံၣ်လိာ်သးဒီးပှၤကညီအါအါဂီၢ်ဂီၢ်သ့ၣ်ဒီး တအိၣ်က့ၤဘၣ်မး ခီပညီပသးခုစ့ၢ်ကီးတကးဒံးဘၣ်န့ၣ် ပှၤသးစၢ်ဖိသ့ၣ်တဖၣ်ဟဲဝဲဒၣ်အဃိန့ၣ် ပသးခုဒိၣ်န့ၢ်န့ၣ် အဝဲသ့ၣ်တဖၣ်ဒံးမးနီၤ. လၢခံန့ၣ် နအဲၣ်ဒိးကွဲမုာ်ပှၤဒံးဧါ. လီၤတံၢ် ကွဲမုာ် ဘၣ်ဆၣ်သနာ်က့ဒီး ယသ့ၣ်ညါလၢအဝဲသ့ၣ်တဖၣ် ပကညီဖိဖဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤမး တၢ်ရဲၣ်တၢ်ကျဲၤတနံၣ်တဘျီ တနံၣ်တဘျီ အသုသ့ၣ် ဟးဆီတလဲတၢ်လီၢ်ဒီး မၤဝဲဒၣ်လၢတၢ်လီၢ်တတီၤဘၣ်တတီၤဒ်ဒ်န့ၣ်မး. အဝဲအံၤန့ၣ်မ့ၢ်ဝဲဒၣ် Geelong တၢ်အိၣ်ဖှိၣ်သရၣ်. မ့ၢ် မ့ၢ်. နကွၢ်ထွဲတၢ်အိၣ်ဖှိၣ်လဲၣ်. ယကွၢ်ထွဲဝဲဒၣ် Saint Andrew တၢ်အိၣ်ဖှိၣ်, Saint Andrew ဝဲဒၣ်ဖဲအံၤ တၢ်အိၣ်ဖှိၣ်ဖိ ယကွၢ်ထွဲအီၤ, အိၣ်ပှၤကညီဖိထီၣ်ဘါယွၤဖဲန့ၣ်. တဲဖျါယၤနပၢ်မံၤဒ်. ယပၢ်မံၤန့ၣ် မ့ၢ်တဲလၢပကညီနံၣ်ထီၣ်သီမုၢ်နံၤ ဘၣ်တဲအီၤတီတီမးနီၤ, ယပၢ်န့ၣ်ပကိးလၢပဒိၣ်လ့တီနီၤ. ပဒိၣ်လ့တီ မ်ခါခါန့ၣ်အိၣ်ဘှံးလံ ဘၣ်ဆၣ်သနာ်က့ ဖဲတသ့ဖဲသ့မူဒါ မ့ၢ်လီၤဘၣ်ဒီးလဲၤဒံးမး လဲၤအိၣ်ဖှိၣ်ဒံးလၢပှၤသးပှၢ်အလီၢ်ဒ်ဒ်န့ၣ်. တၢ်ဘျုးနီၤ. တၢ်ဘျုး တၢ်ဘျုး. အဝဲ တၢ်ရဲၣ်တၢ်ကျဲၤတခါအံၤကကဲထီၣ်အဂီၢ်န့ၣ်န့ၣ် နတဲပျးဝဲမး လၢနတၢ်ဆၢကတီၢ်မ့ၢ်ဂ့ၤ လၢနဂံၢ်နဘါမ့ၢ်ဂ့ၤ အလၢာ်ထဲလဲၣ်. ဘၣ်မနုၤလဲၣ် ယသ့ၣ်ညါလၢ သဝီဖျၢၣ်အံၤန့ၣ် ပှၤကူၣ်ဘၣ်ကူၣ်သ့ဒုး ဒ်သိးနၤတအိၣ်ဘၣ်, ဒီးပှၤကရဲၣ်ကျဲၤတၢ်ဒ်သိးနၤဒ် ဆိကမိၣ်တအိၣ် တၢ်သဝီဝဲနကဲ နသဝီမးနီၤ, အဃိန့ၣ် နတဲပျး နတၢ်ရဲၣ်ကျဲၤန့ၣ် နတဲပျးယၤသ့ဧါ, ခဲလၢာ်န့ၣ်. အမ့ၢ်ယဲဒၣ်န့ၣ်ဟီန့ၣ်န့ၣ် လၢသဝီပူၤမ့ၢ်ဂ့ၤ ယပာ်လီၤသးဒ်သိးတမ့ၢ်ပှၤကူၣ်ဘၣ်ကူၣ်သ့ဘၣ်, ဘၣ်ဆၣ်သနာ်က့ဃီဒီးန့ၣ် အဝဲဒၣ်လၢတၢ်မၤသကိးဖီခိၣ်န့ၣ် ခီဖျိလၢအဝဲဒၣ်ကညီကလုာ်သ့ၣ်တဖၣ်အဲၣ်ဒိးဟဲလီၤမၤလီၤဝဲလၢပအိၣ်တၢ်လီၢ်ဖဲဖဲအံၤလီၤ. အဃိဒၣ်န့ၣ်ဒီး ယဖိမုၣ်အပၢ်အနီၢ်ကစၢ်ဒၣ်ဝဲ မၤသကိးတၢ်ဒီး VKCSNG လၢအဝဲသ့ၣ်တၢ်တီခိၣ်ရိၣ်မဲန့ၣ် လိၣ်ဘၣ်ဝဲဒၣ်လၢ တၢ်မၤစၢၤဒ်သိးလၢပကကဲထီၣ်ဝဲဒ်သိးလၢတၢ်ဆဲးမုၢ်ဆဲးကျိးဒီး local council ဘၣ်မနုၤတၢ်ဟီၣ်ခိၣ်လၢပမၤတၢ်ရဲၣ်တၢ်ကျဲၤဝဲအံၤအပူၤန့ၣ်မ့ၢ်ဝဲဒၣ် အဝဲဒၣ် Geelong Council မ့ၢ်နီၤ. အဃိန့ၣ် ပဘၣ် ဆှီထီၣ်လံာ်ဆှီထီၣ်လဲၢ် တၢ်ပတံၤသ့ၣ်တဖၣ် န့ၣ်ဒုး အဝဲဒၣ် process အိၣ်ဝဲစ့ၢ်ကီးတစဲး, အဝဲတၢ်လၢအလိၣ်ဘၣ်ဝဲသ့ၣ်တဖၣ်န့ၣ်အါမးနီၤ, ပမ့ၢ်တဟ့ၣ်ဒီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်န့ၣ် အဝဲသ့ၣ်တဟ့ၣ်ပှၤအဝဲ permit လၢပကမၤတၢ်ရဲၣ်တၢ်ကျဲၤဝဲဘၣ်မ့ၢ်နီၤ. ဒ်သိးဝဲနကန့ၢ်ဝဲ permit အဂီၢ်အံၤမ့ၢ် နတၢ်ဆၢ အဝဲနဘၣ်အိၣ်ခိးတၢ်ဆၢကတီၢ်ထဲလဲၣ်. မ့ၢ်ပဘၣ်အိၣ်ခိးတၢ်ဆၢကတီၢ်ဆးကတၢၢ် 3 လါ 4 လါဃၣ်ဃၣ်မ့ၢ်နီၤ, လၢပဘၣ် ဆဲးကျိးလိာ်သးဒီးအဝဲ council every day ဃၣ်ဃၣ်လီၤမ့ၢ် ကိးမုၢ်နံၤဃၣ်ဃၣ်လီၤ တၢ် 3 လါ 4 လါတီၢ်ပူၤန့ၣ်မ့ၢ်နီၤ. ဘၣ်မနုၤလဲၣ် အဝဲသ့ၣ်တဲပှၤလၢတၢ်ရဲၣ်တၢ်ကျဲၤန့ၣ် မ့ၢ်ဘၣ်သးမၤလၢ outdoor event လၢပှၤဟဲအါအါဒ်န့ၣ် နဘၣ်ဟ့ၣ်အဝဲသ့ၣ်တၢ်ဆၢကတီၢ်အဆးကတၢၢ် 12 လါမ့ၢ်နီၤ. ဘၣ်မတၤဒ်လဲၣ် risk assessment သ့ၣ်တဖၣ်န့ၣ် ပဘၣ်မၤအါမး, အဝဲဒၣ် sound risk ကအိၣ်ထဲလဲၣ်မ့ၢ်ဂ့ၤ, ဒီးအဝဲဒၣ် fire မ့ၢ်ဂ့ၤ တၢ်ခဲလၢာ်မ့ၢ်နီၤ, food မ့ၢ်ဂ့ၤ တၢ်ခဲလၢာ် ပဘၣ်အိၣ်ဒီးပ plan မ့ၢ်နီၤ, ဒီးပ risk assessment တၢ်ဂ့ၢ်တၢ်ကျိၤမ့ၢ်အိၣ် တၢ်ကီတၢ်ခဲမ့ၢ်အိၣ်ထီၣ်န့ၣ် ပက respond ဒ်လဲၣ် တၢ်ခဲလၢာ်န့ၣ် ပဘၣ်ဟ့ၣ်ဒီးအဝဲ ပတၢ်ရဲၣ်တၢ်ကျဲၤသ့ၣ်တဖၣ်မ့ၢ်နီၤ in detail မးဒီးအဝဲသ့ၣ်သးမံဝဲဒၣ်မးဒီးအဝဲဟ့ၣ်ပှၤ permit သ့လီၤမ့ၢ်နီၤ. အဃိန့ၣ် အဝဲတၢ်ဆၢကတီၢ်လၢာ်တစဲးစ့ၢ်ကီး လၢအဝဲတၢ်ရဲၣ်တၢ်ကျဲၤတခါအံၤန့ၣ် အဝဲနက book ဝဲဒၣ်ဟီၣ်ခိၣ်လီၢ်ဝဲအံၤန့ၣ် အညီက့ဧါ, နဘၣ်အိၣ်ခိးညါပှဲၤသီပှဲၤလါလဲၣ်. ဟီၣ်ခိၣ်လီၢ်ဝဲပက book အဂီၢ်န့ၣ်တညီဘၣ်နီၤ, ကဲသိးလၢယတဲလၢမူကီၢ်န့ၣ် ကတံာ်တာ်ဝဲအဆးကတၢၢ် 3 လါ 4 လါယါမ့ၢ်နီၤ, ပတၢ်ရဲၣ်တၢ်ကျဲၤန့ၣ် ခီမ့ၢ်လၢပသ့ၣ်ညါဘၣ်လၢအဝဲသ့ၣ် တၢ်ကရၢကရိဖဲဖဲအံၤလၢမ့ၢ်ဝဲ တၢ်မၤသကိးလၢ VKCS Energy တၢ်ကရၢကရိဝဲန့ၣ် ဆၢတဲာ်ဝဲလၢတၢ်မၤနံၣ်ထီၣ်သီတဘျီအံၤန့ၣ် ကမၤဖှိၣ်ဝဲဒၣ်လၢ Geelong ဟီၣ်ကဝီၤအဃိန့ၣ်ဒီး ဖဲန့ၣ်ဝံၤအလီၢ်ခံန့ၣ်ဒီး ပတၢ်ရဲၣ်တၢ်ကျဲၤန့ၣ် တဆီတဆီန့ၣ် ပဘၣ်စးထီၣ်မ့ၢ်နီၤ, ဒီးပန့ၢ်ပ permit န့ၣ် စဲးခံဒိၣ်မးလီၤ. ဖဲလါ December သီ 20 ဘျဲၣ်မး ပဒိးန့ၢ်ဘၣ် permit အဃိဒၣ်န့ၣ်ဒီး ပကကွဲမုာ်သမူသကိးလၢတၢ်လီၢ်ယံၤမ့ၢ်ဂ့ၤ, လၢခိၣ်နၢ်လၢဟီၣ်ကဝီၤပူၤမ့ၢ်ဂ့ၤ, လၢကီၤလၤဝါတပၤတၢ်ဘၣ်ထွဲမ့ၢ်ဂ့ၤန့ၣ် ကီခဲဒိၣ်မး ခီဖျိလၢ ပှၤဝဲဒၣ်န့ၣ် ပှၤစးထီၣ်လဲၤလၢပှၤ holiday လံမ့ၢ်နီၤ. အဃိန့ၣ် ပတၢ်န့ၣ် ပမ့ၢ်တဲန့ၣ် ပ very lucky လၢအဝဲ ပဒိးန့ၢ်ဘၣ်ဝဲပ permit န့ၣ် very short notice မ့ၢ်နီၤ. မ့ၢ်ယဘၣ်ဃးလၢကျိၣ်စ့မ့ၢ် အလၢက့ၤဧါ, ပှၤ community contributor လဲၣ်, နရဲၣ်ကျဲၤယၤလဲၣ် ဘၣ်ဃးလၢကျိၣ်စ့တခီန့ၣ်. တၢ်ခါန့ၣ်ဟီဒုး ယဲတရဲၣ်ကျဲၤနီတမံၤဘၣ်, မ့ၢ်ဝဲဒၣ်လၢပှၤအါဂၤအတၢ်မၤသကိးလၢ VKCS Energy ပှၤတီခိၣ်ရိၣ်မဲတၢ်သ့ၣ်တဖၣ်မၤသကိးဝဲ ဒ်လဲၣ်ဒ်လဲၣ်ဟီဒုး တၢ်ခါန့ၣ်ဟီဒုး တမ့ၢ်ယဟံးမူဟံးဒါဘၣ်. ဘၣ်ဆၣ်သနာ်က့ဟီဒုး လၢ personal ခီဖျိလၢယဝၤ အဝဲမၤစ့ၢ်ကီးဝဲအဃိန့ၣ် လၢ personal money ဒုးဟးထီၣ်ကၠီဒီမ့ၢ်နီၤ. မ့ၢ်လၢပှၤဂၤ money ဒုးတသ့ၣ်ညါဘၣ်, မ့ၢ်လၢ personal ဟံၣ်ဖိဃီဖိ budget အကျါဒုး အဝဲဟးထီၣ်အိၣ်မ့ၢ်နီၤ. အဃိန့ၣ် ဘၣ်ဆၣ်သနာ်က့ဒီး ယဆိကမိၣ်သးပှၤအါဂၤဒီး ကဟ့ၣ်လီၤသး ကမၤသကိး ကပာ်လီၤစုတၢ်လီၤဃုာ်ဒုးကအိၣ်ဝဲ လၢအဂၤဒုးတသ့ၣ်ညါဘၣ်မ့ၢ်နီၤ. တၢ်ခါနီၤမ့ၢ် တၢ်ဘျုး. တၢ်ဘျုးလၢနတၢ်ဆၢကတီၢ် I am very proud of you. တနံၣ်ညါအံၤန့ၣ် ပှၤကညီအနံၣ်ပှဲၤနံၣ်လဲၣ်. လၢပှၤကညီအနံၣ်ပှဲၤနံၣ်န့ၣ်ဟီန့ၣ် ယၤန့ၣ်ဟီန့ၣ် တကျၢၤလီၤတံၢ်ဘၣ်, ဆိကမိၣ်မ့ၢ်ကွၢ်လၢ stage ဖီခိၣ်ဒုး 2000 စံးယါလဲၣ် သ့ၣ်ညါဘၣ်, ကွဲးဒၣ်ဖျၢၣ်နံၣ်ထီၣ်သီၣ်လီၤခါန့ၣ် ယသ့ၣ်ညါစ့ၢ်ဘၣ်. Anyway အဝဲအံၤန့ၣ် ယသိၣ်လိဘၣ်အီၤ ဒီးအကဲဝဲဒၣ်ယဒ့မုၣ်တဂၤမ့ၢ်နီၤ, အဃိန့ၣ် ယပာ်ကဖၢသးလၢအဃိ, ဒီးအဝဲမၤတၢ်လၢ ဘၣ်, ဒီးအဝဲကဲစ့ၢ်ကီးကၠိသရၣ်မုၣ်နီၤ, အဝဲမ့ၢ်ပှၤကူၣ်ဘၣ်ကူၣ်သ့တဂၤလီၤ. ဒီးယသ့ၣ်ညါလၢ ခိရၣ်ဝဲန့ၣ် အဝဲမ့ၢ်တကျဲၤဘၣ် အဝဲမ့ၢ်တပာ်န့ၣ် တဝံၤဘၣ်အဃိန့ၣ် ယဖီၣ်အီၤမ့ၢ်ကဲ interview အီၤန့ၣ် thank you for your time နီၤ. တၢ်ဘျုးဒိၣ်မး ဒီးယစံးဘျုးဘၣ်စ့ၢ်ကီး ယပှၤကညီဖိကိးဂၤဒဲးလၢတၢ်မၤသကိး လၢနံၣ်ထီၣ်သီတဘျီညါကကဲထီၣ်အဂီၢ်လီၤ. လၢ Victoria ဒီတဘ့ၣ်အပူၤ ပဟဲမၤဖိဘၣ်ကညီနံၣ်ထီၣ်သီအဃိန့ၣ် ယစံးဘျုးဘၣ်ဒီးယပာ်ကဖၢဘၣ်သးလၢယပှၤကညီဖိသ့ၣ်တဖၣ် အတၢ်ဃူတၢ်ဖိးအဃိန့ၣ်လီၤ. မ်နံၣ်ထီၣ်သီ ကဟဲစိာ်န့ၢ်ပဝဲကိးဂၤဒဲးလၢတၢ်အိၣ်ဆူၣ်အိၣ်ချ့ တၢ်အီၣ်ကုအီပှဲၤ တၢ်မၤန့ၢ်အီၣ်ကဲ ပူၤဒုၣ်ပူၤကဒါကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုး.